သ့ၣ်တဖၣ်ကိးဒံကိးဂၤနီၤ. တဟါညါအံၤခီဒုးဒီး ထံၣ်လိာ်သးဒီးပဒိၣ်တဂၤနီၤ, ယၤဒၣ်ဝဲဒုးပတထံၣ်လိာ်ဘၣ်သးနီတဘျီဘၣ်နီၤ. အဝဲမ့ၢ်ဝဲဒၣ်အတိၢ်ကူၣ်တၢ်တဘျီနီၤ. ပပဒိၣ်တဂၤအံၤန့ၣ် ပကိးပှၤသးထီၣ်မံၤသ့ဧါ, ပှၤသးထီၣ်မံၤသ့ဧါ. ပကိးဝဲအမံၤလၢပဒိၣ်ကနဲဖီနီၤ, အဝဲလၢသုးက့သၢတကပၤနီၤ, အဝဲလီၢ်လၤခီန့ၣ်ဒီး နဲရွဲၣ်ခိၣ်ကျၢၢ်နီၤ, သုးက့သၢ နဲရွဲၣ်ခိၣ်ကျၢၢ်. အဃိသတးယဟဲတနံၤညါအံၤဒီး နဲရွဲၣ်လီၤနီၤ. အမ့ၢ်ဧါ, အဝဲဒၣ် ယဟဲကၠီၣ်ဃုာ်ဒီး leader တဖျၢၣ်နီၤ, leader တဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် ပကိးဝဲဒၣ် အကိးလီၤအမံၤလၢ KYG နီၤ, Karen Youth Group နီၤ, အသုဝဲသ့ၣ်တဖၣ်န့ၣ်ဒီး ပာ်ဖှိၣ်သးနီၤ, အိၣ်ဝဲဒၣ်လၢဝ့ၢ်ဘီကီးသ့ၣ်တဖၣ် ဆှၢဃီၤဝဲဒၣ်တၢ်မၤစၢၤနီၤ, လၢသုးက့သၢ ပှၤဃ့ၢ်မှံဟးဖျိးသ့ၣ်တဖၣ်အဂီၢ်နီၤ, တကလး အိၣ်ဝဲဒၣ်လၢ leader တဖျၢၣ်အပူၤန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ leader တဖျၢၣ်န့ၣ်ဒီး ပကဘၣ်အးလီၤက့ၤလၢပနဲရွဲၣ်နီၤ, အဝဲဒၣ်အစုပူၤလီၤနီၤ. အဝဲမ့ၢ်ပှၤလၢ လိၤလိၤလၢန့ၣ်တကပၤနီၤ, အဃိသတးဒီးန့ၣ်ဒီး တၢ်ဆိၣ်ဂ့ၤဆိၣ်ဝါတခါစ့ၢ်ကီး လၢပထံၣ်လိာ်ဘၣ်သးန့ၣ်လီၤ. ကဲပဒိၣ် အဝဲတၢ်တခါအံၤမ့ၢ်ဝဲဒၣ် KYG နီၤ, တၢ်မၤစၢၤလၢပှၤဘၣ်ကီဘၣ်ခဲနီၤ, လၢသုးက့သၢသ့ၣ်တဖၣ်အဂီၢ်န့ၣ်လီၤ. တဲဒၣ်ကတိၤတၢ်တက့ၢ်အဃိယၤ အဝဲဒုးပတဲလၢ ကတီၢ်ခဲအံၤမး သ့ၣ်ညါညါဘၣ်လၢ ပှၤကိးဂၤဒဲးသ့ၣ်ညါလီၤမး, ဒီးပထံဖိကီၢ်ဖိခဲလၢာ် လၢအိၣ်လၢထံလီၢ်ကီၢ်ပူၤန့ၣ် ခီဖျိတၢ်ဒုးတၢ်ယၤအဃိ ပှၤစံးဘျုးဟးဖျိး ဒီးတံၤသကိး ဒီပုၢ်ဝဲၢ်လၢအိၣ်လၢကီၢ်ချၢသ့ၣ်တဖၣ်န့ၣ်န့ၣ် အဒံအါဂၤ လၢဒ်နီၢ်တဂၤအသိးမ့ၢ်ဂ့ၤ ဒ်ကရၢအသိးမ့ၢ်ဂ့ၤန့ၣ် ဆီၣ်ထွဲမၤစၢၤပှၤ ဒီးလီၤဆီဒၣ်တၢ်လၢထံဖိကီၢ်ဖိခဲလၢာ်လၢစံးဘျုးဟးဖျိးသ့ၣ်တဖၣ် အတၢ်မၤစၢၤသ့ၣ်တဖၣ်ဖီခိၣ်ဒီးစံးဘျုးဘၣ်ဒိၣ်မး, ဒီးတၢ်မၤစၢၤလၢကတီၢ်ခဲအံၤ တၢ်ကီတၢ်ခဲကတီၢ်ဒီး ဒီးလၢတၢ်ဆီၣ်ထွဲမၤစၢၤအဃိဒီး စံးဘျုးဘၣ်ဒီပုၢ်ဝဲၢ်လၢ အသးအိၣ်ဟ့ၣ်တၢ်ကိးဂၤဒဲး, စံးဘျုးစံးဖှိၣ်ဘၣ်ကိးဒိၣ်မး, ယလဲၤတဲ မ့ၢ် အဝဲန့ၣ်မ့ၢ်ဝဲဒၣ်ပပဒိၣ် အတၢ်ကတိၤစံးဘျုးစံးဖှိၣ်က့ၤဝဲဒၣ် ပှၤလၢအမၤစၢၤတၢ်သ့ၣ်တဖၣ်န့ၣ်လီၤ. လၢန့ၣ်တကပၤန့ၣ် ဘၣ်ယၤလၢသုးက့သၢအတၢ်ပၢနံၤ နၢ်ဟူပှၤဃ့တၢ်ဒုး အနီၢ်ဖးအါညါက့ၤနီၤ, အဃိသတးဒီးန့ၣ်ဒီး မ့ၢ်တၢ်ဖံးစၢၤမၤစၢၤတုၤလီၤထီၣ်ဘးက့ၤလၢန့ၣ်တကပၤ တၢ်ဆီၣ်ထွဲမၤစၢၤန့ၣ် အခဲအံၤဒီး တၢ်ဂ့ၢ်န့ၣ် ကရၢမၤစၢၤတၢ်သ့ၣ်တဖၣ်, ကရၢမၤစၢၤသ့ၣ်တဖၣ်ဒီး ခီဖျိလၢ တၢ်ကရၢကရိဒ်သိး CID KP မ့ၢ်ဂ့ၤ court မ့ၢ်ဂ့ၤ, အဝဲသ့ၣ်ဒုး ကျဲးစၢးအုၣ်ကျဲးစၢးပာ်ဖျါထီၣ်ဝဲ, တၢ်ဆီၣ်ထွဲဒုးန့ၣ် ပကတဲလဲၣ် မ့တမ့ၢ်တၢ်လၢပှဲၤနၤဒီး မ့ၢ်ကဲထီၣ်အံၤ တၢ်တခုထီၣ်က့ၤ အဝဲသ့ၣ်တၢ်အိၣ်မူအိၣ်ဂ့ၤ အဝဲန့ၣ်မ့ၢ်ဝဲဒၣ်ပပဒိၣ် အတၢ်ပာ်ဖျါန့ၣ်လီၤ. ဒီးကီၢ်န့ၣ် ယအဲၣ်ဒိးသံကွၢ်လၢသုးလၢသံၣ်တကပၤ ဘၣ်ဆၣ်သနာ်က့ဒီး ယဆိကမိၣ်တၢ်လၢ တကြၢးဝဲဘၣ်က့ၤကြၢးဘၣ်ယၤန့ၣ်မး, လၢအနီၢ်ကီၢ်န့ၣ် လၢဒုးယၤတကပၤနာ်က့ တၢ်သိၣ်တၢ်ဆှါလၢအိၣ်ယံာ်လီၤ ယဆိကမိၣ်သး, ဘၣ်မတၤလဲၤလၢန့ၣ်တကပၤနာ်က့ဒီး ဘၣ်ယၤပယီၤ ဟူးဂဲၤလဲၤယံာ်လီၤ, တၢ်ဘၣ်သဂၢၢ်ခးလိာ်သးသ့ၣ်တဖၣ်အိၣ်ဝဲဒၣ်ထီဘိစ့ၢ်ကီး, အဃိသတးဒီးန့ၣ်ဒီး ပှၤလၢအအဲၣ်ဘၣ်သုးက့သၢသ့ၣ်တဖၣ် သုမ့ၢ်အဲၣ်ဒိးမၤစၢၤအသုဝဲသ့ၣ်တဖၣ်ဒီး သုဆဲးကျိးဆဲးကျၢပှၤဂၤ မ့ၢ်န့ၢ်မ့ၢ်သ့ သုဆှၢဃီၤလၢပှၤဂၤကံၢ်ပူၤသ့, မ့ၢ်တန့ၢ်ဘၣ်ဃီဒီး သုဆဲးကျိးလၢယၤသ့, အဝဲန့ၣ်မ့ၢ်ဝဲဒၣ်တနံၤညါအံၤ ပတၢ်ထံၣ်လိာ်သး ဒီးပဟဲဟ့ၣ်လီၤ leader န့ၣ်လီၤ. တၢ်ကတိၤလၢအိၣ်လီၤတဲာ်အိၣ်တမံၤမံၤဒံးဧါ လၢအဲၣ်ဒိးပာ်ဖျါ တၢ်အိၣ်ပာ်ဖျါန့ၣ် မ့ၢ်ဒၣ်တၢ်စံးဘျုးစံးဖှိၣ်လီၤ. စံးဘျုးစံးဖှိၣ်ဘၣ်ဒီပုၢ်ဝဲၢ်သ့ၣ်တဖၣ်ကိးဂၤ, ဒီးလၢတၢ်သးအိၣ်ပှၤကလုာ် အဖီခိၣ်ဒီး တၢ်အိၣ်ဆီၣ်ထွဲလၢကျဲဘိဘိလီၤ. တၢ်လိၣ်လၢထံဖိကီၢ်ဖိမျၢၢ်တၢ်အီၣ်မ့ၢ်ဂ့ၤ, ဒီး တၢ်ဆီၣ်ထွဲလၢအဂုၤအဂၤမ့ၢ်ဂ့ၤ ကအိၣ်ဝဲဒၣ်အါမး, ဒီး လီၤဆီဒၣ်တၢ် ပတဲလၢကတီၢ်ခဲအံၤန့ၣ် ပတၢ်ဂဲၤဒိၣ်တကတၢၢ်လံဘၣ်. ပဘၣ်ပာ်ဖှိၣ်မၤသကိးတၢ်လီၤ. ဒီးကီၢ်ပူၤကီၢ်ဆၢကီၢ်ချၢ ပဝဲဒၣ်ကိးဂၤဒဲး ပဟံးလိာ်ပစုဒီး ပကမၤသကိးတၢ်လီၤန့ၣ် အဝဲဒၣ် ပဟ့ၣ်ဂံၢ်ဟ့ၣ်ဘါဒီးဒုးသ့ၣ်နီၣ်သကိးလီၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်က့ၤတခါ လၢအဝဲဒၣ်ပကဘၣ်ပာ်သူၣ်ပာ်သးသကိးဒီး လၢပတၢ်ဖံးတၢ်မၤတဝံၤဒံးဘၣ် ဒီးပပဒိၣ်ပာ်ဖျါထီၣ်ဝဲဒၣ်ဒ်န့ၣ် ကဲတၢ်ဂီၤမူတကုာ်ညါအံၤဒီး ပကမၤကတၢၢ်ကဒီးထဲအံၤလီၤ. တၢ်ဘျုး. တၢ်ဘျုး, လၢဆိၣ်ဂ့ၤကိးဂၤ. လၢဆိၣ်ဂ့ၤ.